အိၣ်လၢအဂ့ၤကိးဂၤဒဲးလီၤ. အိၣ်ဆူၣ်အိၣ်ချ့ ဒီပုၢ်ဒီဝဲၢ် လၢ Facebook ဒီပုၢ်ဝဲၢ်လၢ Facebook မုၢ်ဂၤဖးဒံးသရၣ်ဒီးမၤပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါကိးဒံနီၢ်ဂၤဒဲး, တဂီၤညါအံၤ ကရၢလီၤဒုးသ့ၣ်ညါဒီးသု တၢ်စံၣ်တဲၤတဲလီၤဘၣ်ဃး ယွၤတၢ်သးခုကစီၣ်လၢအသီတဝီကဒီးန့ၣ်လီၤ. ဒီး အဲၣ်ဒိးဆိအဲၣ်ဒိးဆၢဂ့ၤဆၢဝါသုကိးဒံနီၢ်ဂၤဒဲးလီၤ. မ်ကစၢ်ယွၤလၢမူဝဲတဂၤကလဲၤတၢ်ဒီးသု ကဆိၣ်ဂ့ၤဆိၣ်ဝါဘၣ်သုကိးဒံနီၢ်ဂၤဒဲးတက့ၢ်. ဖဲတဟါတနံၤန့ၣ် ပမၤလိဝဲဒၣ် တၢ်မၤလိန့ၣ် မ့ၢ်ဝဲဒၣ် ဘၣ်ဃးလၢလံာ်လီၣ်ဖျါ အဆၢဒိၣ် 7 အဆၢဖိ 1 တုၤလၢ 28 အကူာ် 1 န့ၣ်ဝံၤလံ. ဒီးဖဲမဟါဂီၤန့ၣ် ပမၤလိဘၣ်ဃးဒီးလၢ Christmas န့ၣ် ပှၤခရံာ်ဖိကြၢးမၤလၤကပီၤ Christmas ဧါ တကြၢးဧါ. ဒီးတဂီၤညါအံၤန့ၣ် ပကစးမၤလိကဒါဒီးဝဲဒၣ် ဝံဒၤနံးယ့လးနီၤ, ဝံဒၤနံးယ့လး အဆၢဒိၣ် 7 အဆၢဖိ 1 တုၤလၢ 28 အကူာ်နီၣ်ဂံၢ် 2. မဟါဂီၤန့ၣ်န့ၣ် ပမၤအကူာ် 1 ဝံၤလံ ခဲခါပကဘၣ်လဲၤဒၣ်လၢအကူာ် 2. ဒ်သိးမဟါဂီၤန့ၣ်န့ၣ် ပမၤလိဝဲဒၣ်ဖဲမဟါ အတဟါပူၤခံသီန့ၣ်န့ၣ် ဒၤနံးယ့လး အဆၢဒိၣ် 7 အဆၢဖိ 25, ပမၤလိန့ၣ်တုၤဒၣ်လၢ 25 လံ. ဒၤနံးယ့လး အဆၢဒိၣ် 7 အဆၢဖိ 25 န့ၣ် နၢၤဖိတဘိအံၤ ကတိၤတၢ်ထီဒါကစၢ်ယွၤဒီး ကကတိၤတၢ်ကတိၤဒိၣ်ဒိၣ်မုၢ်မုၢ်, ကမၤနၢၤမၤဃၣ်ယွၤပှၤစီဆှံ, ကမၤသံမၤဝီတၢ်, ဆီၣ်ဘံၣ်ဆီၣ်ဘၢတၢ်, မၤကဒံကဒါတၢ်ဆၢကတီၢ်, ဒီးကဆီတလဲယွၤတၢ်မၤလိာ်လီၤ. ဒီးတၢ်ကဟ့ၣ်အခွဲးလၢ တကတီၢ်ခံကတီၢ်, ဒီးဖးဖီတကတီၢ်မ့ၢ်ဒၣ် တၢ ပာ်ဖှိၣ်ခံ, ဒီးပာ်ဖှိၣ်ဒီး ခံပူတပူတဝဲဒၣ်. ဖဲန့ၣ်န့ၣ် တဲဝဲဒၣ် တၢ်လၢလံာ်စီဆှံတဲဝဲအကတီၢ်န့ၣ် ပကဘၣ်နၢ်ပၢၢ်မ့ၢ်ဝဲဒၣ် တနံၣ် ခံနံၣ်, တနံၣ်န့ၣ် ပဘၣ်နၢ်ပၢၢ်ဝဲဒၣ်တနံၣ်, ဒီးခံကတီၢ်န့ၣ်မ့ၢ်ဒၣ်ခံနံၣ်, ဒီးဖးဖီကတီၢ်န့ၣ်မ့ၢ်ဒၣ်နံၣ်တဝာ်လီၤဒၣ်. လၢတၢ်န့ၣ်အဃိ ရိမ့ၤတၢ်အိၣ်ဖှိၣ်လၢအဘၣ်တၢ်ကွၢ်ထွဲအီၤလၢပၤပၤန့ၣ် ကပၢထံကီၢ်အီၤလီၤ တဲဝဲ. ကပၢတၢ်ဘူၣ်တၢ်ဘါလၢ 3 နံၣ်ဒီး 6 လါ တဲဝဲ. 3 နံၣ်ဒီး 6 လါန့ၣ် 3 နံၣ်တဝာ်, အံၤကမ့ၢ်ဝဲဒၣ် 42 လါ တဲဝဲဒၣ်. ဒီးကမ့ၢ်စ့ၢ်ကီးဝဲဒၣ်အသီ 1260 လီၤ. ဒီး 3 နံၣ်တဝာ်န့ၣ် 3 နံၣ်တဝာ် 42 လါ အိၣ်ဒၣ်, 3 နံၣ်ဒီး 6 လါန့ၣ် အိၣ်ဒၣ် 42 လါဒီး အသီန့ၣ်အိၣ်ဝဲဒၣ် 1260 သီ. မ့ၢ်လီၤန့ၣ်ဒီး လၢဝံအတၢ်ကတိၤန့ၣ်န့ၣ် မ့ၢ်ဝဲ တသီန့ၣ် ပကဘၣ်နၢ်ပၢၢ်ဝဲတနံၣ်, ဒီး 1260 သီန့ၣ် ကမ့ၢ်ဝဲဒၣ် 1260 နံၣ်လီၤ. ကဲ ပကစးလဲၤလီၤ. ပကစးလဲၤလၢ ညါတပတီၢ် အဃိသတးန့ၣ် ပကဃ့တၢ်ဆိၣ်ဂ့ၤလီၤ. အိၣ်လၢမူခိၣ်မူဝဲလီၤထူလီၤယိာ် တၢ်အဲၣ်တၢ်ကွံဘၣ်စီဆှံအီၤကစၢ်ဧၢ စံးဘျုးက့ၤနၤဒိၣ်မးလီၤ. ဖဲမဟါတဟါဒီးပမၤလိဝဲဒၣ် ဝံဒၤနံးယ့လး အဆၢဒိၣ် 7 အဆၢဖိ 1 တုၤလၢ 28 ဒီးလဲၤသးတပတီၢ်လံ. ဒီးခဲခါအံၤ ပကစးလဲၤဒီးဆူညါတပတီၢ်န့ၣ်လီၤ. မ်နကဆိၣ်ဂ့ၤဆိၣ်ဝါပှၤကိးဒံနီၢ်ဂၤဒဲး, မ်နလူလီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါ ဟ့ၣ်ပှၤခိၣ်နူာ်လၢဆှံသးလၢဆှီသးလၢအ့ၣ်သးလၢအတိၢ်အညီ, နကလုၢ်နကထါလၢပမၤလိမၤဒိးအံၤ ကအိၣ်တ့ၢ်လၢပခိၣ်နူာ်ကိးပူၤသးကိးပူၤ, ဒီးယနီၢ်ကစၢ်ဒၣ်ယဲလၢယစံၣ်တဲၤတဲလီၤနကလုၢ်နကထါအံၤ မ်နကပျၢ်ဘၣ်ယတၢ်သရူးတၢ်ကမၣ် တၢ်ဒဲးတိၢ်တၢ်ဒဲးဘး မ်နကအိၣ်ဒီးယၤလၢ ယတၢ်စံၣ်တဲၤတဲလီၤလၢထးခိၣ်ဘ့ၣ်လိၤ, မ်နကကွၢ်ကပၤစ့ၢ်ကီးယတၢ်ဂံၢ်စၢ်ဘါစၢ်န့ၣ်တက့ၢ်. မ်နကဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လူလီၤတၢ်ဆိၣ်ဂ့ၤလၢအသုဝဲသ့ၣ်အလိၤ, ဟ့ၣ်ဘၣ်သုဝဲသ့ၣ်ခိၣ်နူာ်လၢဆှံသးလၢဆှီဒီး သုသူၣ်သုသးကပၢထီၣ်ကဒါက့ၤဒီး ကသ့ၣ်ညါက့ၤတၢ်မ့ၢ်တၢ်တီတၢ်လိၤတၢ်ဘျၢကသ့အဂီၢ်န့ၣ် ပၢ်ကစၢ်မၤစၢၤဘၣ်သုဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပျၢ်လၢပတၢ်သရူးတၢ်ကမၣ်တၢ်ဒဲးတိၢ်တၢ်ဒဲးဘးကိးဒံနီၢ်ဂၤဒဲး ဒီးဒိကနၣ်ဘၣ်ပတၢ်ဃ့ဘါထုကဖၣ်တူၢ်လိာ်သးကညီၤက့ၤပှၤလၢ မုၢ်တဂီၤညါကိးဒံနီၢ်ဂၤဒဲးတက့ၢ်. လၢနဖိခွါကစၢ်ယ့ၣ်ၡူးခရံာ်မံၤ ပဃ့တၢ်လၢနၤလီၤ. အိၣ်လၢမူခိၣ်ဘၣ်စီဆှံယွၤကစၢ်ဧၢ, အၤမ့ၣ်. ကဲ ပကစးလဲၤဒီးလၢညါလီၤ ဒီပုၢ်ဝဲၢ်သ့ၣ်နီၤ. မဟါဂီၤန့ၣ်န့ၣ် နီၣ်ဂံၢ် 1 ဘၣ်ဃးလၢ ဝံဒၤနံးယ့လး အဆၢဒိၣ် 7 အဆၢဖိ 1 တုၤလၢ 28 န့ၣ်န့ၣ် ပဖးပမၤလိဝံၤတပတီၢ်လံ ပကလဲၤလၢခံပတီၢ်တပတီၢ်လီၤ. လီၣ်ဖျါအဆၢဒိၣ် 12 ပကက့ၤကွၢ်ကဒါအီၤဖဲတၢ်လီၢ် လီၣ်ဖျါအဆၢဒိၣ် 12 အဆၢဖိ 6 န့ၣ်န့ၣ် တဲဝဲဒၣ်, သုမ့ၢ်က့ၤကွၢ်ဖဲလံာ်စီဆှံပူၤန့ၣ်န့ၣ် လီၣ်ဖျါအဆၢဒိၣ် 12 အဆၢဖိ 6 န့ၣ်, တၢ်လၢပိာ်မုၣ်န့ၣ် ဘၣ်တၢ်ဒိလီၤအီၤလၢ တၢ်အိၣ်ဖှိၣ်လီၤ. ပိာ်မုၣ်န့ၣ်န့ၣ် လၢလံာ်စီဆှံပူၤန့ၣ် ပိာ်မုၣ်န့ၣ် ဘၣ်တၢ်ဒိလီၤအီၤလၢတၢ်အိၣ်ဖှိၣ်. လံာ်လီၣ်ဖျါတဲဝဲလၢတၢ်မၤအၢမၤသီ မၤသံမၤဝီ မၤနၢၤမၤဃၣ်တၢ်အဃိ ပိာ်မုၣ် ကိးလၢတၢ်အိၣ်ဖှိၣ်န့ၣ် လၢအဝဲဖဲ လံာ်လီၣ်ဖျါပူၤန့ၣ် ပိာ်မုၣ်န့ၣ် ဘၣ်ထွးထီၣ်ဃ့ၢ်ပူၤအသးဆူ ပှၢ်ခိၣ်ပှၢ်ကျါလီၤ. ဒီးတၢ်ဖဲန့ၣ် ဖဲလီၣ်ဖျါဆၢဒိၣ် 12 ဆၢဖိ 6 န့ၣ်န့ၣ် တဲဒၣ်ပိာ်မုၣ်န့ၣ်န့ၣ် ဘၣ်တၢ်မၤအၢမၤနး မၤသံမၤဝီမၤနၢၤမၤဃၣ်အဃိ ပိာ်မုၣ်န့ၣ်န့ၣ်န့ၣ် ဘၣ်ထွဲထီၣ်ဃ့ၢ်ပူၤဖျဲးသးဆူပှၢ်ခိၣ်ပှၢ်ကျါလီၤ. ပိာ်မုၣ်န့ၣ်န့ၣ် လံာ်စီဆှံကိးဒၣ်ပိာ်မုၣ်န့ၣ် ဒိလီၤတၢ်အိၣ်ဖှိၣ်န့ၣ်လီၤ. တၢ်အိၣ်ဖှိၣ်အံၤန့ၣ်န့ၣ် ဘၣ်ထွဲထီၣ်ဃ့ၢ်ပူၤဖျဲးသးဆူပှၢ်ခိၣ်ပှၢ်ကျါန့ၣ်လီၤ. တဲဝဲဖဲ လီၣ်ဖျါဆၢဒိၣ် 13 ဆၢဖိ 5 လၢ 42 လါဒီးဝဲဒၣ် လၢ 42 လါနီၤ, ဖဲသုမ့ၢ်ကွၢ်လီၣ်ဖျါဆၢဒိၣ် 13 ဆၢဖိ 5 န့ၣ်န့ၣ် 42 လါတဲဝဲ, ဘၣ်ဃ့ၢ်ပူၤဖျဲးသး 42 လါ, 1260 နံၣ်အတီၢ်ပူၤ နၢၤဖိတဘိလၢအမ့ၢ်ပှၤရိမ့ၤ အတၢ်ဘါတခါ မၤနၢၤမၤဃၣ်မၤသံမၤဝီပှၤခရံာ်ဖိ, ဒီးမၤသံမၤဝီပှၤလၢတတူၢ်လိာ်အဝဲသ့ၣ်အကလုၢ်ဒီး တၢ်ပၢတၢ်ပြးတဖၣ်လီၤ. ထံကီၢ်သၢဘ့ၣ်လၢအမ့ၢ်ဝဲနၢၤဖိသၢဘိ လၢ Ostrogoth, Vandal, Heruli န့ၣ် မ့ၢ်လၢတလူၤပိာ်ထွဲရိမ့ၤခဲသလ့ၣ်အတၢ်ဘါ အခိၣ်နၢ်လၢအမ့ၢ်ဝဲဒၣ် Pope ပၤပၤတကရၢ အတၢ်ရဲၣ်တၢ်ကျဲၤလီၤတၢ်ပၢတၢ်ပြးအဃိ ဘၣ်တၢ်ထဲးထီၣ်ကွံာ်အီၤတုၤလၢအဂံၢ်, ဘၣ်တၢ်မၤသံအီၤတုၤလၢဖိဒံဖိသၣ်ခဲလၢာ်လီၤ. ထံကီၢ်သၢဘ့ၣ်အပှၤကမျၢၢ်သံခဲလၢာ် ဒီးလီၤမၢ်ဝဲဒၣ်ခဲလၢာ်လီၤ. သုဘၣ်သ့ၣ်ညါလီၤ ဖဲန့ၣ်ဒီပုၢ်ဝဲၢ် မ့ၢ်ကီၢ်န့ၣ် တဲဝဲဒၣ်ဖဲလံာ်လီၣ်ဖျါပူၤန့ၣ် တဲဒၣ် 42 လါ, 42 လါန့ၣ်န့ၣ် အိၣ်ဝဲဒၣ် 1260 သီ, 1260 သီန့ၣ်န့ၣ် တသီန့ၣ်တနံၣ် တသီန့ၣ်တနံၣ်န့ၣ် ဝံတၢ်ကွဲးန့ၣ်န့ၣ် ဖဲ 1260 နံၣ်န့ၣ်အတီၢ်ပူၤန့ၣ်န့ၣ် ပထံၣ်ဘၣ်ဒၣ်လၢ ရိမ့ၤခဲသလ့ၣ်လၢအမ့ၢ်ဝဲဒၣ်ပၤပၤ Pope ပၢဝဲဒၣ်ထံကီၢ်ဒီး ခီဖျိသးလၢထံကီၢ်သၢဘ့ၣ်လၢ အလီၤမုၢ်လီၤဖး ဖဲမ့ၢ်ကီၢ်ပမၤလိဒၣ်လၢ စီၤပၤနဘူၤခၣ်န့စၢ်ထံၣ်ဝဲဒၣ်လၢ တၢ်ဂီၤတဒု မံမီၢ်တၢ်ဂီၤတဒု အခီၣ်မ့ၢ်ကပ့ၢ်ဒီးထးလၢဘီမုၢ်လီၤဖးဘ့ၣ် 10 န့ၣ်န့ၣ်, ဘီမုၢ်လီၤဖးဘ့ၣ် 10 လၢခီၣ်လၢ်လၢအယီကသးဒီးကပ့ၢ်ဒီးထးန့ၣ်, ဖဲန့ၣ်ဆၢကတီၢ်န့ၣ်န့ၣ် ထံကီၢ်သၢဘ့ၣ်အံၤန့ၣ်န့ၣ် တလူၤပိာ်ထွဲဒၣ်ရိမ့ၤခဲသလ့ၣ်အတၢ်ဘူၣ်တၢ်ဘါတၢ်ပၢတၢ်ပြးဘၣ်အဃိ အဝဲထံကီၢ်လၢအမံၤဝဲဒၣ် Ostrogoth, Vandal, Heruli ထံကီၢ်သၢဘ့ၣ်န့ၣ် ဘၣ်တၢ်မၤသံအီၤဒီးဒၣ်, ဒီးလၢဃုာ်ဒီးမုၢ်လံၤမုၢ်ပှၢ်ဖိဒံဖိသၣ်သ့ၣ်တဖၣ်ဒီး အမျိုးပြုတ်ဝဲဒၣ်ခဲလၢာ်န့ၣ်လီၤ. တဲဝဲဒၣ်ဖဲန့ၣ်, အဃိသတးန့ၣ်န့ၣ် ဖဲအံၤ ဖဲ 1260 နံၣ် သုကဘၣ်သ့ၣ်ညါနီၤ. ဒီးဖဲအံၤပက့ၤကွၢ်ဒီးဖဲဒၤနံးယ့လး ဆၢဒိၣ် 7 ဆၢဖိ 25 န့ၣ်န့ၣ်, နၢၤဖိတဘိအံၤကထီဒါယွၤ, ကဆီတလဲကစၢ်ယွၤအတၢ်မၤလိာ်, ဒီးကမၤကဒံကဒါတၢ်ဆၢကတီၢ် တဲဝဲဒၣ်. သုမ့ၢ်က့ၤကွၢ်ဝဲဝံဒၤနံးယ့လး ဆၢဒိၣ် 7 ဆၢဖိ 25 နၢၤဖိတဘိအံၤန့ၣ် ကထီဒါယွၤ, ကဆီတလဲဝဲဒၣ် ယွၤအတၢ်မၤလိာ်, ကမၤကဒံကဒါဝဲဒၣ်တၢ်ဆၢကတီၢ်န့ၣ်လီၤ. ဒီပုၢ်ဝဲၢ်သ့ၣ် အဝဲန့ၣ်န့ၣ် ဒီးသုကနၣ်ကွၢ်ယၤနီၤ, သနာ်က့လၢအိၣ်ပာ်လၢလံာ်စီဆှံပူၤဒီး အိၣ်ပာ်လၢတၢ်စံၣ်စိၤတဲစိၤပူၤအဃိ, ဒီးယတဲပၠးသုလီၤ. ဒီးယမ့ၢ်တတဲပၠးသုဘၣ်န့ၣ်န့ၣ် ပှၤလၢတဖးနၢ်ပၢၢ်လံာ်စီဆှံဘၣ်သ့ၣ်တဖၣ်ဒီး တသ့ၣ်ညါနၢ်ပၢၢ်ဘၣ်. အဃိသတးန့ၣ်န့ၣ် တၢ်သွံၣ်တပူၤစ့ၢ်ကီးယခိၣ်ဘၣ်, ယသ့ၣ်ညါလံ ယတတဲပၠးသုဘၣ်န့ၣ် တၢ်သွံၣ်တပူၤယခိၣ်ဘၣ်နီၤ, ယဘၣ်တဲပၠးသုဒီး သုကသ့ၣ်ညါက့ၤ တၢ်မ့ၢ်တၢ်တီလီၤ. ဒီပုၢ်ဝဲၢ် သုကနၣ်မ့ၢ်မုာ်ဒီး ကကဲတၢ်သ့ၣ်ညါနၢ်ပၢၢ်လၢသုဂီၢ်လီၤ. သုကနၣ်မ့ၢ်တမုာ်ဘၣ်ဒီး ကကဲလၢသုဂီၢ်စ့ၢ်ကီးလီၤ. အဃိသတးန့ၣ်န့ၣ် ပကလဲၤဒီးဆူညါ ဒ်ဝံကတိၤဘၣ်ဝဲအသိး လၢထီၣ်ပှဲၤထီၣ်ဝဲလီၤ. ပှၤရိမ့ၤခဲသလ့ၣ် အတၢ်အိၣ်ဖှိၣ်ခိၣ်နၢ်တဖၣ် ဆီတလဲယွၤအတၢ်မၤလိာ်လၢအမ့ၢ်ဝဲခံထံၣ်တထံၣ် လၢအမ့ၢ်ဝဲဘါတၢ်ဂီၤတၢ်ဖီၣ်တဂ့ၤ, ဒီးလွံၢ်ထံၣ်တထံၣ်လၢအမ့ၢ်ဝဲမုၢ်နွံနံၤန့ၣ် မ့ၢ်ယွၤအမုၢ်အိၣ်ဘှံးအနံၤစီဆှံ, မုၢ်နွံနံၤလၢအမ့ၢ်ဝဲယွၤအိၣ်ဘှံးနံၤန့ၣ် အဝဲဆီတလဲဒီး ပှၤထံဖိကီၢ်ဖိတဖၣ် ဘါက့ၤတၢ်လၢမုၢ်ခီၣ်ထံးနံၤလီၤ တဲဝဲဒၣ်. ဒီးတၢ်မၤလိာ်ခံထံၣ်တထံၣ်တဲဖျါ တဲဝဲဘါတၢ်ဂီၤတၢ်ဖီၣ်တဂ့ၤ, ပှၤရိမ့ၤခဲသလ့ၣ်တဖၣ် ပှၤရိမ့ၤခဲသလ့ၣ် တၢ်ဘါတဖုအံၤ ဘါခရံာ်အဂီၢ်, ဘါနီၢ်မၤရံအဂီၢ်, ဘါပှၤတၢ်မၢဖိတဖၣ်အဂီၢ်လီၤ. ကဲ ဖျါစ့စ့လီၤနီၤ. ဝံဒၤနံးယ့လး ဆၢဒိၣ် 7 ဆၢဖိ 25 နၢၤဖိတဘိအံၤန့ၣ် ကထီဒါယွၤဒီးကဆီတလဲယွၤ ကစၢ်ယွၤအတၢ်မၤလိာ် ကမၤကဒံကဒါဝဲဒၣ်တၢ်ဆၢကတီၢ်လီၤ. ဒီပုၢ်ဝဲၢ်သ့ၣ်, ဝံကတၢ်ကတိၤတၢ်ပာ်ဖျါအံၤ လၢထီၣ်ပှဲၤထီၣ်ဝဲဒၣ်ကစီဒီလီၤ. ပထံၣ်ဘၣ်စ့ၢ်ကီးလၢ Roman Catholic အတၢ်အိၣ်ဖှိၣ်တဖၣ်အံၤန့ၣ်န့ၣ် ဆီတလဲဒၣ် တၢ်မၤလိာ်အဘီ 10 လၢမ့ၢ်ဒၣ် ခံထံၣ်တထံၣ်ဒီးလွံၢ်ထံၣ်တထံၣ် တၢ်မၤလိာ်အဘီ 10 န့ၣ်န့ၣ်န့ၣ် ကစၢ်ယွၤဟ့ၣ်လီၤပာ်စီၤမိၤၡ့လၢကစၢၢ်စံနါအလိၤ, ကစၢ်ယွၤကွဲးဝဲဒၣ်လၢအစုလီၤ. လံာ်စီဆှံဒီတဘ့ၣ်န့ၣ်န့ၣ် မ့ၢ်ဝံကွဲးဝဲဒၣ်လီၤ. ကစၢ်ယွၤကွဲးလၢအစုန့ၣ် အိၣ်ထဲတၢ်မၤလိအဘီတဆံတခါလီၤ သုဘၣ်သ့ၣ်ညါလီၤဝဲဒၣ်. ဒီးဖဲအံၤန့ၣ်န့ၣ် ပှၤလၢအဆီတလဲဝဲဒၣ်ယွၤတၢ်မၤလိအဘီတဆံ ဘူၣ်ဝဲအံၤတဂၤလၢ်လၢ်န့ၣ်န့ၣ် ကိးလီၤသးလၢယွၤလီၤ. ပှၤဝဲန့ၣ်န့ၣ် သုဘၣ်သ့ၣ်ညါလၢကဲမုၣ်ကီၤလံၢ်လီၤ. အဃိသတးန့ၣ်န့ၣ် ဖဲအံၤန့ၣ် ဆီတလဲဒၣ်တၢ်မၤလိခံထံၣ်တထံၣ်လၢအမ့ၢ်ဝဲ ဘါတၢ်ဂီၤတၢ်ဖီၣ်န့ၣ် တဲဒၣ်တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘါအီၤတဂ့ၤ. မ့ၢ်ဝဲလီၤန့ၣ် လွံၢ်ထံၣ်တထံၣ် မုၢ်နွံနံၤန့ၣ် မ့ၢ်ယွၤနကစၢ်အိၣ်ဘှံးနံၤစီဆှံလီၤ. မုၢ်နွံနံၤလၢအမ့ၢ်ဝဲယွၤအိၣ်ဘှံးနံၤန့ၣ် အဝဲဆီတလဲဝဲ, ဒီးပှၤထံဖိကီၢ်ဖိတဖၣ်ဘါက့ၤလၢမုၢ်ခီၣ်ထံးတနံၤလီၤ. အဃိသတးန့ၣ်န့ၣ် တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘါအီၤတဂ့ၤန့ၣ်န့ၣ် ခီဖျိသးလၢရိမ့ၤခဲသလ့း ပၤပၤဖိသ့ၣ်တဖၣ်န့ၣ်န့ၣ် ဘါဝဲဒၣ်နီၢ်မၤရံ, ဘါဝဲဒၣ် ကစၢ်ယ့ၣ်ၡူးခရံာ်အဂီၤတဲဝဲဒၣ်, ဘါဝဲဒၣ်ပှၤတၢ်မၢဖိလၢစီၤပ့းတရူးအဂီၤ, ဘါထီၣ်ဝဲတၢ်ဂီၤသ့ၣ်တဖၣ်န့ၣ်, အဃိသတးန့ၣ်န့ၣ် ခီဖျိသးလၢသုဘါဝဲတၢ်ဂီၤတဖၣ်န့ၣ် အဃိသတးန့ၣ်န့ၣ် မၤလီၤမၢ်ဝဲဒၣ်လၢ အဝဲကစၢ်ယွၤတၢ်မၤလိအဘီတဆံကျါန့ၣ် ခံထံၣ်တထံၣ်, ဒီး လွံၢ်ထံၣ်တထံၣ်အီၤန့ၣ်န့ၣ် ကစၢ်ယွၤတဲဒၣ်လၢ သ့ၣ်နီၣ်ထီၣ်နအိၣ်ဘှံးနံၤလၢနပၢ်စီဆှံအီၤအဂ့ၢ်န့ၣ်တက့ၢ် နကမၤဘၣ်တၢ်ဃုနံၤဒီးမၤနတၢ်ခဲလၢာ် မ့မ့ၢ်မုၢ်နွံနံၤတနံၤန့ၣ် မ့ၢ်ယွၤနကစၢ်အိၣ်ဘှံးနံၤလီၤဒီး အဝဲဆီတလဲဝဲဒၣ်ခီဖျိသးလၢ ပမၤလိတ့ၢ်ဒၣ်မဟါဂီၤဖဲ Christmas န့ၣ်န့ၣ် တၤမူး တၤမူးဒီးစီၤနံမရိၣ်ဒီး အဝဲစမါရမံန့ၣ်န့ၣ် ပှၤသ့ၣ်တဖၣ်န့ၣ်န့ၣ် အအိၣ်ဖျဲၣ်ဝဲဒၣ်ဘၣ်ဝဲဒၣ်လၢ လါ December 25 သီဒီး မ့ၢ်စ့ၢ်ကီးဝဲဒၣ်လၢ အဝဲမုၣ်အဖိခွါ ကဲဒၣ်လၢမုၣ်ကစၢ်အဃိသတးန့ၣ် ကိးလၢ Son of God ဒီးဘါထီၣ်ဝဲဒၣ်လၢ Sunday ဘါထီၣ်ဝဲဒၣ်က့ၤဆီတလဲဝဲဒၣ် အိၣ်ဘှံးနံၤလၢယွၤတ့လီၤဝဲအမ့ၢ်အတီန့ၣ် က့ၤဆီတလဲဒၣ်လၢမုၢ်ခီၣ်ထံးနံၤ ကိးဒၣ်လၢ Sunday န့ၣ်လီၤ. ဖဲတၢ်လီၢ်အံၤန့ၣ် အဝဲန့ၣ်န့ၣ် အိၣ်လၢတၢ်စံၣ်စိၤတဲစိၤ လီၤတံၢ်လီၤဆဲးလီၤ. သုမ့ၢ်တနာ်ဘၣ်န့ၣ်န့ၣ် သုဃုဖးသ့ၣ်ညါဝဲလီၤတံၢ်လီၤဆဲး, သုမ့ၢ်တနာ်ဘၣ်န့ၣ်န့ၣ် သုလဲၤလၢသုဖိ လၢဖိအဒိၣ်လၢပၤပၤအဒိၣ်ကတၢၢ်အိၣ်န့ၣ် သုကးဝဲန့ၣ်န့ၣ်, သုမ့ၢ်လဲၤလၢပၤပၤအဒိၣ်အထီသ့ၣ်တဖၣ်အိၣ်န့ၣ်န့ၣ် သုမ့ၢ်လဲၤသံကွၢ်န့ၣ် သုကအၢၣ်လီၤအီလီၤဝဲသပှၢ်ကတၢၢ်လီၤ. ဒီးမုၢ်နံၤမုၢ်အိၣ်ဘှံးနံၤအမ့ၢ်အတီန့ၣ်န့ၣ် ပှၤဆီတလဲတၢ်န့ၣ်မ့ၢ်ပၤပၤလီၤ. ဒီး ဘါတၢ်ဂီၤတၢ်ဖီၣ်လၢနဂီၢ်, တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘါအီၤတဂ့ၤန့ၣ်န့ၣ် ပှၤလၢအဆီတလဲတၢ်မၤလိအဘီတဆံန့ၣ် အကျါခံထံၣ်န့ၣ်န့ၣ် မ့ၢ်ဒၣ်ပၤပၤလီၤန့ၣ် သုမ့ၢ်လဲၤသံကွၢ်အီၤလၢအဒိၣ်အထီသ့ၣ်တဖၣ်န့ၣ်န့ၣ် ကအၢၣ်လီၤသုတပှၢ်တၢၢ်လီၤ. အဝဲန့ၣ်နီၤ အဝဲန့ၣ်အိၣ်စ့ၢ်ကီးဒီး အတၢ်မၤနီၣ်မၤဃါဖဲခဲလၢာ်လီၤ. ဖဲအံၤတဲဝဲဒၣ် ခီဖျိသးလၢအသုဘါဝဲတၢ်ဂီၤတၢ်ဖီၣ်နီၢ်မၤရံအဂီၢ်လီၤ, ပှၤတၢ်မၢဖိ ဒီးစီၤပ့းတရူးသ့ၣ်အဂီၢ်လီၤ. ပှၤခရံာ်ဖိလၢအိၣ်ဘှံးလၢမုၢ်နွံနံၤ Saturday ဒီးတဘါတၢ်ဂီၤတဖၣ်, ဘၣ်တၢ်မၤအၢမၤသီအီၤ, ဘၣ်တၢ်မၤတရီတပါအီၤ, ဘၣ်တၢ်မၤသံအီၤ, ဒီးဘၣ်တၢ်ဒုးအီၣ်အီၤလၢခ့ယုၢ်လီၤ. ဖဲစိၤခ့ခါဆၢကတီၢ်ဖဲမုၢ်ကီၢ် အဝဲ 1260 န့ၣ်န့ၣ် ပှၤခရံာ်ဖိလၢအအိၣ်ဘှံးဝဲဒၣ်လၢမုၢ်နွံနံၤလၢအမ့ၢ်အတီမ့ၢ် Saturday သ့ၣ်တဖၣ်န့ၣ်န့ၣ် လၢမုၢ်နွံနံၤလၢအမ့ၢ်ဝဲဒၣ် Saturday သ့ၣ်တဖၣ်န့ၣ်န့ၣ် တကနၣ်ဝဲဒၣ်ပၤပၤကလုၢ်ဘၣ်ဒီး တလူၤထွဲဝဲဒၣ်ပၤပၤတၢ်သိၣ်တၢ်သီဘၣ်အဃိ ပၤပၤမၤအၢမၤသီမၤတရီတပါအသုဒီး ပၤပၤဒုးအီၣ်ဝဲဒၣ်လၢခ့ယုၢ်န့ၣ်လီၤ. ဝဲန့ၣ်န့ၣ် ဘၣ်တၢ်ဒုးအီၣ်လၢခ့ယုၢ် လၢဝ့ၢ်ရိမ့ၤအဝ့ၢ်အပူၤ တၢ်လီၢ်အိၣ်ဝဲ တၢ်ဘူၣ် တၢ်သူၣ်ထီၣ်ဖးဒိၣ်အိၣ်ဝဲတခါလီၤဘီလီၤမုၢ်လီၤ. တၢ်သူၣ်ထီၣ်အဂုၤ တၢ်သူၣ်ထီၣ်အပူၤန့ၣ်အိၣ်ဝဲတပတီၢ် အိၣ်ဝဲတပတီၢ်ဘၣ်တပတီၢ် ဒီးတၢ်လီၢ်လၢ အိၣ်ဝဲတပတီၢ်ဘၣ်တပတီၢ် ဖဲတၢ်လီၢ်န့ၣ်န့ၣ် တဲဝဲဒၣ် အိၣ်ဒီးတၢ်လီၢ်လၢပှၤကဆ့ၣ်နီၤကွၢ်တၢ်ဒီးပှၤတြီ ပှၤကတြီဝဲဒၣ် 2000 ခါခါလီၤ. နမ့ၢ်လဲၤလၢဝ့ၢ်ရိမ့ၤအပူၤန့ၣ်န့ၣ် သုမ့ၢ်လဲၤဒၣ်လၢဝ့ၢ်ရိမ့ၤအပူၤန့ၣ် သုကထံၣ်ဘၣ်ဒၣ်တၢ်သူၣ်ထီၣ်ဖးဒိၣ်တခါဒီး အိၣ်ဝဲဒၣ်တပတီၢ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 ်န့ၣ် ပှၤဆ့ၣ်နီၤဝဲဒၣ်န့ၣ်န့ၣ် ကတြီဝဲဒၣ် 2000 ဒီး တၢ်သူၣ်ထီၣ်အဖီလာ်န့ၣ် အိၣ်ဒီးခ့ယုၢ်ကပိာ်ဒီးခ့ယုၢ်တဖၣ်အံၤ တနွံခံဘျီဘၣ်တၢ်ဒုးအီၣ်လၢပှၤကညီအညၣ်လီၤ. ဖဲတၢ်သူၣ်ထီၣ်အဖီလာ်န့ၣ် အိၣ်ဒၣ်ဒီးခ့ယုၢ်ကပိာ် တနွံန့ၣ်ခံဘျီ တနွံန့ၣ်ခံဘျီ ဒုးအီၣ်ဒၣ်လၢပှၤကညီအညၣ် ဖဲမုၢ်ကီၢ် ဒ်သိးပမၤလိတ့ၢ်မုၢ်ကီၢ်ဖဲ အဝဲ 1260 နံၣ်န့ၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် တၢ်သူၣ်ထီၣ်ဝဲန့ၣ် အိၣ်ဒံးနီၤ တဲဝဲဒၣ် အဝဲန့ၣ်န့ၣ်န့ၣ် ဒုးအီၣ်ဒၣ်လၢပှၤကညီအညၣ် တၢ်လီၢ်အဝဲန့ၣ် ပှၤရိမ့ၤခဲသလ့ခိၣ်နၢ်တဖၣ် အဲၣ်ဒိးမၤဟးဂီၤကွံာ်သနာ်က့ ဟီၣ်ခိၣ်ဒီတဘ့ၣ် ခိၣ်နၢ်တဖၣ် တဘၣ်အသးလၢကဘၣ်မၤဟးဂီၤအဃိ တၢ်သူၣ်ထီၣ်န့ၣ်အိၣ်တုၤမုၢ်မဆါတနံၤအံၤလီၤ. ဒ်သိးဖိစိၤလံၤစိၤကထံၣ်ကသ့ၣ်ညါဘၣ် မၤတၢ်မၤအသးလၢအပူၤကွံာ်တဖၣ်လီၤ. တၢ်သူၣ်ထီၣ်လၢ တၢ်သူၣ်ထီၣ်အဝဲန့ၣ်န့ၣ် တုၤမုၢ်မဆါတနံၤညါအံၤ သုမ့ၢ်လဲၤလၢရိမ့ၤကီၢ်န့ၣ် သုကထံၣ်ဘၣ်ဒၣ်လီၤ. သုကထံၣ်ဘၣ်ဝဲဒၣ်လၢ တၢ်လီၢ်ဝဲန့ၣ်န့ၣ် ရိမ့ၤခဲသလ့အခိၣ်နၢ်န့ၣ် အဲၣ်ဒိးမၤဟးဂီၤဝဲ ဘၣ်ဆၣ်သနာ်က့ ထံကီၢ်လၢအဂုၤအဂၤခိၣ်နၢ်သ့ၣ်တဖၣ်န့ၣ် တအဲၣ်ဒိးဘၣ်, ဒီးတဟ့ၣ်ဝဲအခွဲးဘၣ်, ကဘၣ်ပာ်ကွၢ်ကီလၢတၢ်ကွၢ်ကီကိးလၢ ပြတိုက်, ဘၣ်မနုၤအဃိသတးလဲၣ်န့ၣ် ဒ်သိးဖိလံၤသ့ၣ်တဖၣ်လၢဒိၣ်အီၤလၢခံန့ၣ်န့ၣ် ကထံၣ်ဒီးကသ့ၣ်ညါဘၣ်ကဒါက့ၤလၢ အပူၤကွံာ်လၢ 1260 နံၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ဘၣ်တၢ်မၤအၢမၤသီဝဲ, ဘၣ်တၢ်မၤသံမၤဝီဝဲ, ဘၣ်တၢ်ဒုးအီၣ်ဝဲလၢခ့ယုၢ် အညၣ်တနွံခံဘျီန့ၣ်န့ၣ် မ့ၢ်ဝဲတၢ်လီၢ်ဝဲအံၤလီၤ. အဃိသတးန့ၣ်န့ၣ် တၢ်လီၢ်အဝဲ တၢ်လီၢ်ဖဲအံၤ ပှၤခရံာ်ဖိဒီးပှၤလၢ အတတူၢ်လိာ်တၢ်ဘါခိၣ်ကျၢၢ်တဖၣ်ပာ်ပာ် ဘၣ်တၢ်ဒုးအီၣ်လၢခ့ယုၢ်လီၤ. တၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ ပှၤခရံာ်ဖိသ့ၣ်တဖၣ်မ့ၢ်ဂ့ၤ လၢတတူၢ်လိာ်ဝဲဒၣ် Roman Catholic အတၢ်ဘူၣ်တၢ်ဘါဝဲသ့ၣ်တဖၣ်န့ၣ်န့ၣ် ဘၣ်တၢ်ဒုးအီၣ်လၢခ့ယုၢ် ဖဲတၢ်လီၢ်ဝဲအံၤလီၤ. ဒီပုၢ်ဝဲၢ်သ့ၣ် ကဲ ပကက့ၤကွၢ်ကဒါဒီး မုၢ်ဂီၤလၢဝံဒၤနံးယ့လးထံၣ်ဒၣ်လၢတၢ်ဒူတၢ်ဃိၤနၢၤဖိတဘိလၢလီၤပျံၤအိၣ်ဒီးမဲာ်သၣ်လီၤဂာ်ပှၤကညီလီၤပျံၤ, ကွၢ်ဆိကမိၣ်တၢ်လီၢ်ဖဲအံၤ ခ့ယုၢ်တဖၣ်ကအီၣ် ဖဲအံၤ ကွၢ်ဆိကမိၣ်တၢ်လီၢ်ဖဲအံၤ ခ့ယုၢ်တဖၣ်ကအီၣ်ဘၣ်ပှၤကညီအညၣ်, ပှၤလၢအကလီကလီလီၤပျံၤထဲလဲၣ်, လီၤသးအုးထဲလဲၣ်, လီၤသးဆါ, လီၤသးဘၣ်အၢထဲလဲၣ်. ဒီပုၢ်ဝဲၢ်သ့ၣ် သုကက့ၤဆိကမိၣ်ဝဲ, ပဝဲဒၣ်ပှၤခရံာ်ဖိအံၤန့ၣ်န့ၣ် ပဘၣ်သ့ၣ်ညါက့ၤလံာ်စီဆှံဒီးဝံတၢ်ကွဲးသ့ၣ်တဖၣ်, ပကဘၣ်သ့ၣ်ညါကဒါက့ၤစ့ၢ်ကီးဒီးတၢ်စံၣ်စိၤတဲစိၤသ့ၣ်တဖၣ်လီၤ. ပမ့ၢ်တသ့ၣ်ညါက့ၤတၢ်စံၣ်စိၤတဲစိၤဘၣ်, ပမ့ၢ်တဃုသ့ၣ်ညါနၢ်ပၢၢ်ဝံတၢ်ကွဲးသ့ၣ်တဖၣ်ဘၣ်န့ၣ်န့ၣ်, အဝဲန့ၣ်န့ၣ်န့ၣ် တၢ်ကလီကလီလီၤ. အဃိသတးန့ၣ်န့ၣ် ပက့ၤဆိကမိၣ်ဝဲမ့ၢ်ထံ ပဝဲပှၤခရံာ်ဖိသ့ၣ်တဖၣ် ဘၣ်တၢ်ဒုးအီၣ်ဘၣ်လၢခ့ယုၢ်အညၣ်, ပှၤလၢအကလီကလီသ့ၣ်တဖၣ်န့ၣ် ဘၣ်တၢ်ဒုးအီၣ်လၢခ့ယုၢ်ညၣ် ဘၣ်တၢ်မၤသံအီၤ လီၤသူၣ်အုးသးအုးလီၤသးဆါဖးဒိၣ်အံၤလီၤ. မ့ၢ်လီၤန့ၣ် ဝံထံၣ်ဝဲနၢၤဖိတဘိအံၤ အိၣ်ဒီးပှၤကညီအမဲာ်သၣ်ဒီးအမဲာ်ချံလီၤ. ပှၤကညီအမဲာ်သၣ် ပှၤကညီအမဲာ်ချံမး မ့ၢ်မၤနၢၤတၢ်, မ့ၢ်မၤနၢၤမၤဃၣ်တၢ်ထဲအံၤဒီး နၢၤဖိအံၤမ့ၢ်အိၣ်ဒီးဒိးတကးအမဲာ်သၣ်ဒီးတၢ်နါအမဲာ်ချံဒီး ကမၤသံတၢ်ထဲလဲၣ်အဂ့ၢ်န့ၣ် ပတဲတသ့လၢၤဘၣ်တဲဝဲ. အန့ၣ်မးန့ၣ် ဝံဒၤနံးယ့လးထံၣ်ဒၣ်လၢနၢၤဖိတဘိန့ၣ် အမဲာ်သၣ်လီၤဝဲလၢပှၤကညီအမဲာ်သၣ်တဲဝဲဒၣ် အိၣ်ဒီးအမဲာ်ချံတဲဝဲ. အိၣ်ဒီးပှၤကညီအမဲာ်သၣ် အိၣ်ဒီးပှၤကညီအမဲာ်ချံမးန့ၣ် မၤအၢမၤနးမၤသံမၤဝီတဘၢဘၢ အမဲာ်သၣ်ချံမ့ၢ်အိၣ် အမဲာ်သၣ်မ့ၢ်အိၣ်လၢဒိးတကးအမဲာ်သၣ်ဒီး တၢ်ဝံတၢ်နါအမဲာ်သၣ်ဒီးကမၤတၢ်ရၤနီတမံၤဒံးတဲဝဲဒၣ်. သုကဘၣ်သ့ၣ်ညါ, နၢၤဖိတဘိလၢအမ့ၢ်ပာ်ပာ်ဒီးပှၤခိၣ်နၢ်တဖၣ်ပၢထံပၢကီၢ်တၢ်ဘူၣ်တၢ်ဘါလၢအနံၣ် 1260 နံၣ်အတီၢ်ပူၤအံၤ, တၢ်ကွဲးဃာ်အိၣ်ဝဲလၢ ပှၤလၢအတၢ်ကမၣ်တအိၣ်တဖၣ်ဘၣ်တၢ်မၤသံအီၤ အိၣ်လၢအကလီၢ် 500 လီၤ. ဒီပုၢ်ဝဲၢ်သ့ၣ်ဧၢ, ပှၤခရံာ်ဖိသ့ၣ်တဖၣ်အံၤ စးထီၣ်ဖဲပာ်ပာ်ပၢထံပၢကီၢ်ပၢဘၣ်တၢ်ဆၢကတီၢ်ဖဲ 1260 နံၣ်န့ၣ်န့ၣ်, တၢ်ကွဲးနီၣ်ကွဲးဃာ်ဝဲလၢတၢ်စံၣ်စိၤတဲစိၤအပူၤန့ၣ် ပှၤခရံာ်ဖိသ့ၣ်တဖၣ်လၢတတူၢ်လိာ်ဝဲဒၣ် ပာ်ပာ်တၢ်ဘူၣ်တၢ်ဘါဝဲသ့ၣ်တဖၣ် ဘၣ်တၢ်မၤသံအီၤန့ၣ် အိၣ်ဒၣ်အကလီၢ် 500 တဲဝဲဒၣ်. အကလီၢ် 500 န့ၣ် တစှၤဘၣ်နီၤ ဒီပုၢ်ဝဲၢ်သ့ၣ်နီၤ သုဆိကမိၣ်မဲာ်ထံ. အဃိသတးန့ၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် ပာ်ပာ်န့ၣ် မၤလီၤမၢ်ဝဲဒၣ်, ဒီးဒ်သိးဒီးပှၤသုတသ့ၣ်ညါတဂ့ၤန့ၣ် ဂုာ်ကျဲးစၢးမၤလီၤမၢ်ဝဲ တၢ်စံၣ်စိၤတဲစိၤသ့ၣ်တဖၣ်လီၤ. အဃိသတးန့ၣ်န့ၣ် ပဝဲဒၣ်ပသ့ၣ်ညါအဃိန့ၣ် ပတဲဖျါန့ၢ်သုလီၤ. မ်သုကတိၢ်န့ၢ်ဃာ် ပှၤဃုသ့ၣ်ညါတၢ်ဒီးပှၤကွဲးလံာ် ကိးဝဲလၢခဲလံာ်, ပှၤကွဲးလံာ်ဖိကိးဝဲခဲလံာ် ပှၤဃုသ့ၣ်ညါတၢ် လၢအလံာ်ပူၤစံးဝဲ ပှၤလၢအတၢ်ကမၣ်တအိၣ်ဘၣ်တဖၣ် တၢ်မၤသံအီၤအါအါဂီၢ်ဂီၢ်ဒီး ဂီၢ်မုၢ်ဂီၢ်ပၤဒ်အံၤအသိးန့ၣ် လၢဟီၣ်ခိၣ်ဒီတဘ့ၣ်တၢ်စံၣ်စိၤတဲစိၤန့ၣ် တအိၣ်ဘၣ်နီတဘျီနီတခီၣ်ဘၣ်လီၤ. ဟီၣ်ခိၣ်ဒီဘ့ၣ်စးလၢနီၢ်အံၣ်ဂံၢ်စီၤအဒါအစိၤဒီး ဟဲလီၤတုၤလၢပစိၤလၢမုၢ်မဆါတနံၤညါန့ၣ်န့ၣ် ပှၤကွဲးလံာ်လၢကိးဝဲခဲလံာ် အတၢ်စံၣ်စိၤတဲစိၤအပူၤန့ၣ် တဲဒၣ် ဟီၣ်ခိၣ်ဒီတဖျၢၣ်ထံကီၢ် ကိးဘ့ၣ်ဒဲးလၢပှၤကမၤသံမၤဝီတၢ် ဒိၣ်ဒိၣ်မုၢ်မုၢ်အါအါဂီၢ်ဂီၢ် ဒ်သိးဒီး Roman Catholic ပာ်ပာ်မၤသံတၢ်အံၤ တအိၣ်ဒၣ်နီတဒူၣ်ဘၣ်န့ၣ်လီၤ. တဲဝဲဒၣ် ဒ်ပစံးတ့ၢ်လံအသိး နၢၤဖိတဘိအံၤ ဆီတလဲယွၤအတၢ်မၤလိာ် ဆီတလဲယွၤအအိၣ်ဘှံးနံၤ စီဆှံတကးဘၣ် မၤကဒံကဒါတၢ်ဆၢကတီၢ်လီၤ. တဲဝဲဒၣ် ပထံၣ်ဘၣ်ဝဲဒၣ်နၢၤဖိတဘိလၢမ့ၢ် Roman Catholic ပာ်ပာ်အဘီမုၢ်အံၤန့ၣ်န့ၣ် အဆီတလဲဒၣ်ယွၤအိၣ်ဘှံးနံၤ, ဆီတလဲဒၣ်တၢ်မၤလိာ်အဘီ 10, ဆီတလဲစ့ၢ်ကီးဝဲဒၣ်တၢ်ဆၢကတီၢ်ဒီးမၤကဒံကဒါဝဲဒၣ်တၢ်ဆၢကတီၢ်န့ၣ်လီၤ. ဖဲအံၤတဲဝဲဒၣ် မၤကဒံကဒါဒ်လဲၣ်န့ၣ် မါဒ့န့ၣ် ကဘၣ်တၢ်ကိးလၢမုၢ်ခံနံၤသနာ်က့ ပှၤအါတက့ၢ်ကိးလၢမုၢ်တနံၤ, မုၢ်ခီၣ်ထံးလၢမုၢ်တနံၤန့ၣ်လီၤ. မၤကဒံကဒါဝဲတၢ်ဆၢကတီၢ်န့ၣ် မၤကဒံကဒါ မၤကဒံကဒါန့ၣ်န့ၣ် Monday န့ၣ်န့ၣ် Sunday န့ၣ် the first day is Sunday, မုၢ်နံၤတၢတနံၤန့ၣ် မ့ၢ်ဒၣ် Sunday, the second day is Monday, Monday န့ၣ် ကဘၣ်ကဲမုၢ်ခံနံၤ, Monday က့ၤကဲဝဲဒၣ်လၢမုၢ်တနံၤန့ၣ်လီၤ. ဒီးအဂၤတမံၤတဲဝဲဒၣ် ဒီး Friday န့ၣ် Friday န့ၣ်န့ၣ် ပှၤကဘၣ်ကိးလၢမုၢ်ဃုနံၤသနာ်က့ ပှၤခရံာ်ဖိတဖၣ်ကိးဝဲလၢမုၢ်ယဲၢ်နံၤလီၤ. Friday နဒွးဝဲဒ် the first day is Sunday, second day is Monday, Tuesday, Wednesday, Thursday, Friday, Friday န့ၣ်ကဲဒၣ်မုၢ်ဃုနံၤ, မုၢ်ဃုနံၤန့ၣ် ဘၣ်တၢ်ကိးကဒါအီၤလၢမုၢ်ယဲၢ်နံၤန့ၣ်လီၤ တဲဝဲဒၣ်. မုၢ်ဟါဒီးမုၢ်ဂီၤန့ၣ် မ့ၢ်ဝဲဒၣ် 24 နၣ်ရံၣ်သနာ်က့ တၢ်ဆီတလဲလၢဖးဖီမုၢ်လၢဖးဖီမုၢ်န့ၣ်တသီလီၤ တဲဝဲဒၣ်. လံာ်စီဆှံတဲဝဲဒၣ် မုၢ်ဂီၤအိၣ်ဒီးမုၢ်ဟါအိၣ်န့ၣ်န့ၣ် 24 နၣ်ရံၣ်, ဒီးရိမ့ၤခဲသလ့ၣ်ဆီတလဲဝဲဒၣ် မုၢ်နၤခီ 12 နၣ်ရံၣ်ဒီးတုၤလၢမုၢ်ထူၣ်ထီၣ် 12 နၣ်ရံၣ်မ့ၢ်တသီလီၤ. ဆီတလဲတၢ်ဆၢကတီၢ်သ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်သ့ၣ် သုကဘၣ်ဃုသ့ၣ်ညါက့ၤ လံာ်စီဆှံဒီးဝံတၢ်ကွဲးဒီးတၢ်စံၣ်စိၤတဲစိၤသ့ၣ်တဖၣ်လီၤ. ဒ်သိးပမ့ၢ်ပှၤခရံာ်ဖိအသိးန့ၣ်န့ၣ် ပတဘၣ်မံခ့မံသပ့ၤဘၣ်န့ၣ်လီၤ. ဃုနၢ်ပၢၢ်အါထီၣ်နၢၤဖိတဘိအဂ့ၢ် တဲဝဲဒၣ်ကဲ, ပကဃုနၢ်ပၢၢ်အါထီၣ်နၢၤဖိတဘိအဂ့ၢ်လၢ အမ့ၢ်ဒၣ်နၢၤဖိလၢအမ့ၢ်ဒၣ်ရိမ့ၤခဲသလ့ၣ် အတၢ်ဘူၣ်တၢ်ဘါဝဲ ဘၣ်ဃုအါထီၣ်နၢ်ပၢၢ်အါထီၣ်အဂ့ၢ်ကဲ, ပကကွၢ်ဖဲတၢ်လီၢ်အံၤ, နၢၤဖိတဘိရိမ့ၤခဲသလ့ၣ် ပရ့ၣ်ကံၣ်သီခါသူကိးဝဲဒၣ်, နၢၤဖိတဘိအံၤန့ၣ်မ့ၢ်ဝဲဒၣ် ရိမ့ၤခဲသလ့ၣ် ပရ့ၣ်ကံၣ်သီခါသူ, ပှၤကွဲးလံာ်စံၣ်စိၤတဲစိၤသရၣ်မ့ၢ်ယဲၢ်, လၢအံၤတၢ်စံၣ်စိၤတဲစိၤဝဲအံၤန့ၣ် ဘၣ်တၢ်ကွဲးလၢသရၣ်မ့ၢ်ယဲၢ် တဲဝဲတချုးလၢရိမ့ၤဘီမုၢ်လီၤပှီၢ်ဒံးအခါန့ၣ် သီခါသူအတၢ်ဘါတခါအံၤ ဂုၤထီၣ်ပသီထီၣ်ပာ်စၢၤလံလီၤ. မ့ၢ်လီၤန့ၣ်န့ၣ် James Robinson စံးကဒီးဝဲ, ပှၤကွဲးလံာ်ဖဲတၢ်လီၢ်အံၤန့ၣ် James Robinson မ့ၢ်ကီၢ်န့ၣ်န့ၣ် မ့ၢ်ယဲၢ် စံးကဒီးဝဲ ကီၢ် Germany အစီၤပၤဒီး Constantino အစီၤပၤတရၢအံၤ အမံၤဟူသၣ်ဖျါဒီး စိကမီၤဒိၣ်ထီၣ်လၢကီၢ်ယူရပၤလီၤ. သနာ်က့ပှၤလၢအစိကမီၤဒိၣ်န့ၢ်ဒံးပှၤတဖၣ်အံၤ မ့ၢ်သီခါသူပရ့ၣ်ကံၣ်တၢ်ဘါခိၣ်ကျၢၢ်ပၤပၤလီၤ. ပမ့ၢ်က့ၤကွၢ်ကဒါက့ၤဝဲဒၣ်ဖဲတၢ်လီၢ်အံၤန့ၣ်န့ၣ် လၢမ့ၢ်ယဲၢ်တၢ်ကွဲးန့ၣ်န့ၣ်န့ၣ် တချုးလၢရိမ့ၤအဘီအမုၢ်လီၤပှီၢ်ဒံးဘၣ်ဆၢကတီၢ်န့ၣ်န့ၣ်န့ၣ် သီခါသူအံၤအတၢ်ဘူၣ်တၢ်ဘါန့ၣ်န့ၣ် လဲၤထီၣ်လဲၤထီဝဲဒၣ် ဒိၣ်စိဒိၣ်ကမီၤဝဲဒၣ်သပှၢ်ကတၢၢ်လီၤ. ပမ့ၢ်က့ၤကွၢ်လၢ James Robinson ကွဲးဖျါထီၣ်ဖဲအံၤန့ၣ်န့ၣ် လၢစီၤပၤလၢအမ့ၢ်ဝဲဒၣ် Constantinople န့ၣ်န့ၣ် Constantinople န့ၣ်န့ၣ် ဖဲအံၤန့ၣ် ကဲဒၣ်စီၤပၤတဂၤလၢအမံၤဟူသၣ်ဖျါလၢကီၢ်ယူရပၤအပူၤလီၤ. ကီၢ်ယူရပၤအပူၤန့ၣ် မ့ၢ်ဒၣ်စီၤပၤဖးဒိၣ်, စီၤပၤလၢအမံၤဟူသၣ်ဖျါတဂၤလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲမ့မ့ၢ်စီၤပၤဖးဒိၣ်ဘၣ်ဆၣ်သနာ်က့န့ၣ်န့ၣ် အပတီၢ်ဖုၣ်န့ၢ်ဒံး အစိကမီၤဆံးဒိၣ်န့ၢ်ဒံး ပရ့ၣ်ကံၣ်သီခါသူအတၢ်ဘါခိၣ်ကျၢၢ်န့ၣ်လီၤ. ဖဲန့ၣ်န့ၣ်န့ၣ် ပရ့ၣ်ကံၣ်သီခါသူအတၢ်ဘါခိၣ်ကျၢၢ်န့ၣ်န့ၣ် ဒိၣ်ထီၣ်မ့ၢ်န့ၣ်ကစီၤပၤဒံး သုဘၣ်သ့ၣ်ညါလီၤ. ဖဲ AD 538 နံၣ်, ကနၣ်မ့ၢ်ထံၣ်ဒီပုၢ်ဝဲၢ်လၢ တနၢ်ဟူဘၣ်ဝဲဒၣ်တၢ်စံၣ်စိၤတဲစိၤဘၣ်ဃးဒီးဝံကလုၢ်ကထါသ့ၣ်တဖၣ်န့ၣ်န့ၣ် သုကနၣ်ဒီးသုတိၢ်နီၣ်ဃာ်, ဒ်သိးသုမ့ၢ်ပှၤခရံာ်ဖိအသိးန့ၣ် သုကဘၣ်သ့ၣ်ညါသုတၢ်စံၣ်စိၤတဲစိၤလီၤ. ဖဲ AD 538 နံၣ်န့ၣ် ကီၢ်ရိမ့ၤမုၢ်ထီၣ်အစီၤပၤကိးလၢ Justinian, လၢကီၢ်ရိမ့ၤ မုၢ်ထီၣ်အစီၤပၤ ကိးလၢ Justinian ထုးထီၣ်အကလုၢ်လၢရိမ့ၤသီခါဖးဒိၣ် လၢအမ့ၢ်ဝဲပၤပၤန့ၣ် ကဘၣ်မ့ၢ်တၢ်အိၣ်ဖှိၣ်စီဆှံတဖုအခိၣ်ကျၢၢ်လီၤ. ဖဲ AD 538 နံၣ်န့ၣ်န့ၣ် ရိမ့ၤအစီၤပၤလၢအမံၤမ့ၢ်ဝဲဒၣ် Justinian န့ၣ်န့ၣ် ထုးထီၣ်ဝဲတၢ်ကလုၢ်လၢ ရိမ့ၤသီခါသူအခိၣ်ကျၢၢ်အံၤန့ၣ်န့ၣ် ကဘၣ်မ့ၢ်တၢ်အိၣ်ဖှိၣ်တဖုလၢအစီဆှံလီၤ တဲဝဲဒၣ်. ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်ဖဲန့ၣ်တဘျီဃီလီၤ. လၢတၢ်န့ၣ်အဃိ စးထီၣ်လၢမုၢ်တနံၤန့ၣ် သီခါသူအတၢ်ဘါ ခိၣ်နၢ်ပၤပၤ ဟံးတၢ်စိတၢ်ကမီၤဒီးမၤနၢၤမၤဃၣ်တၢ်လီၤ. လၢတၢ်န့ၣ်အဃိ ပသ့ၣ်ညါလၢထံကီၢ်တဖၣ် ခိၣ်နၢ်မ့ၢ်ဂ့ၤ, တၢ်ဘူၣ်တၢ်ဘါခဲလၢာ်အခိၣ်အနၢ်တဖၣ်မ့ၢ်ဂ့ၤ, ဘၣ်အိၣ်လၢပၤပၤအစုတီၤဖီလာ်ခဲလၢာ်, လံာ်စံၣ်စိၤတဲစိၤတဲဝဲ ဟီၣ်ခိၣ်ဒီတဘ့ၣ် ခီၣ်ဆၢအီၤတဘူၣ်ဘၣ်လီၤ. ဖဲစးထီၣ်ဖဲ AD 538 န့ၣ်န့ၣ် စးထီၣ်ဖဲန့ၣ်န့ၣ်န့ၣ် အဝဲန့ၢ်ဘၣ်ပၤပၤရိမ့ၤခဲသလ့ၣ်သီခါသူန့ၣ် န့ၢ်ဘၣ်ဝဲဒၣ်တၢ်စိတၢ်ကမီၤဖဲန့ၣ်တဘျီဃီလီၤန့ၣ်န့ၣ်န့ၣ် အစိဒိၣ်ကမီၤဒိၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် အဝဲမၤနၢၤမၤဃၣ်ဝဲဒၣ်တၢ်ဘူၣ်တၢ်ဘါလၢအဂုၤအဂၤသ့ၣ်တဖၣ်, မၤနၢၤမၤဃၣ်ဆီၣ်တံၢ်ဆီၣ်ဘၢဝဲဒၣ်ပှၤခရံာ်ဖိလၢ တလူၤထွဲတၢ်ဘူၣ်တၢ်ဘါသ့ၣ်တဖၣ်, ဒီးတကနၣ်ကလုၢ်ပှၤသ့ၣ်တဖၣ်, ဒီးမၤသံမၤဝီမၤအၢမၤသီမၤတရီတပါဒၣ်ဖဲတၢ်လီၢ်လီၤ. ဒီးတဲဝဲဒၣ်ဖဲ လံာ်တၢ်စံၣ်စိၤတဲစိၤဖဲအံၤကွဲးဒၣ် ဟီၣ်ခိၣ်ဒီတဘ့ၣ်န့ၣ် ပှၤခီၣ်ဆၢအီၤတဘူၣ်နီတဂၤဘၣ်, ပှၤဘၣ်အိၣ်လၢအဖီလာ်ခဲလၢာ်လီၤ. ပၤပၤအကစၢ်ဒၣ်ဝဲမ့ၢ်လၢအစိကမီၤထီၣ်အဃိ ဆိကမိၣ်ဒိၣ်လီၤအသး ကတိၤထီဒါတၢ်ကတိၤကမၣ်ကစၢ်ယွၤလၢခရံာ်ပျၢ်ပှၤတၢ်ကမၣ်သ့အဃိ, သးပျၢ်ပှၤတၢ်ကမၣ်သ့, ကစၢ်ယွၤအတၢ်မၤလိာ်န့ၣ် သးဆီတလဲသ့, ဆီတလဲပၢအီၤန့ၣ် တဲဖျါဝဲတကးဘၣ်ရၤလီၤစ့ၢ်ကီးလၢတၢ်ကစီၣ်ပူၤလီၤ. ပၤပၤန့ၣ်န့ၣ် တုၤမ့ၢ်လၢအစိဒိၣ်ကမီၤဒိၣ်အစိ ကမီၤထီၣ်တဘျီဃီလီၤန့ၣ် အဝဲပာ်ဒိၣ်လိာ်သးဝဲဒၣ် Roman Catholic အပၢ်ပၢ်လၢအမ့ၢ်ဒၣ် Pope အဝဲပာ်ဒိၣ်ပာ်ထီလိာ်သးတထံၣ်အီၤန့ၣ် အဝဲကတိၤကမၣ်ဒၣ်ကစၢ်ယွၤဖဲန့ၣ်လီၤဝဲဒၣ်. အဝဲကတိၤကမၣ်ကစၢ်ယွၤဒ်လဲၣ်န့ၣ် တဲဝဲဒၣ် ကစၢ်ခရံာ်ဟဲလီၤန့ၣ် ပျၢ်ပှၤတၢ်ကမူၤတၢ်ကမၣ်တၢ်ဒဲးဘးသ့အဃိသတးန့ၣ် သးစ့ၢ်ကီး သးပျၢ်ပှၤတၢ်ကမၣ်တၢ်ဒဲးဘးသ့ဝဲဒၣ်န့ၣ်လီၤ တဲဝဲဒၣ်. ဒ်သိးတၢ်မၤလိာ်အဘီ 10 လၢကစၢ်ယွၤဟ့ၣ်လီၤပာ်ဝဲဒၣ်လၢစီၤမိၤၡ့စုပူၤန့ၣ် သးဆီတလဲအီၤပၢန့ၣ်လီၤ တဲဝဲဒၣ်. ဒီးတဲလီၤဝဲတကးဒံးဘၣ် ရၤလီၤစ့ၢ်ကီးလၢတၢ်ကစီၣ်ပူၤဖဲန့ၣ်တဘျီဃီဒီးန့ၣ် ပှၤသ့ၣ်ညါဘၣ်ဒၣ်စ့ၢ်ကီးဖဲန့ၣ်လီၤ. ကွၢ်ဆိကမိၣ်ကွၢ် စီၤသီဖးဒိၣ်လၢအမ့ၢ်ပၢ်ပၢ်န့ၣ် မ့ၢ်ဒၣ်ပှၤဟီၣ်ခိၣ်ဖိဒ်သိးနၤဒ်သိးယၤ မ့ၢ်ဒၣ်ပှၤတၢ်ဒဲးဘးဖိဒ်သိးနၤယၤသနာ်က့ တဲလီၤအသးလၢသးပျၢ်ပှၤတၢ်ကမၣ်သ့, ပျၢ်ပှၤတၢ်ကမၣ်, ဒီးသးမၤတၢ်တမံၤလၢ်လၢ်န့ၣ် တကမၣ်တသ့ဘၣ်န့ၣ်ဘၣ်ကမ့ၢ်ဧါ, သုကစီဒီဧါ. တၢ်ကတိၤတဖၣ်အံၤတထီဒါကစၢ်ယွၤ, ယထံၣ်လၢတၢ်ဂီၤမူပူၤ ဖဲအဝဲလဲၤတၢ်တပူၤလၢ်လၢ်, ထံကီၢ်ဖးဒိၣ်ခိၣ်နၢ်တဖၣ်ဘၣ်ကဟုကယာ်အီၤ ဘၣ်လူၤထွဲအခံ, သုးခိၣ်ဖးဒိၣ်တဖၣ်ဘၣ်ပၢၤဃာ်အီၤ, ဒီးဖဲလဲၤတၢ်တပူၤလၢ်လၢ်န့ၣ် ပှၤကမျၢၢ်တဖၣ် ဖဲအံၤန့ၣ်န့ၣ် တဲဝဲဒၣ် သုးခိၣ်ဖးဒိၣ်တဖၣ်န့ၣ် ဘၣ်ပီၢ်အခံ ဘၣ်ကဟုကယာ်အီၤ, ဘၣ်လူၤပိာ်ထွဲအခံ, သုးခိၣ်ဖးဒိၣ်တဖၣ်ဘၣ်ပၢၤအီၤဒီး ဖဲလဲၤတၢ်တပူၤလၢ်လၢ် ပှၤကမျၢၢ်တဖၣ်ဘၣ်တီၤလီၤလၢအမဲာ်ညါ ဘၣ်နၢမူအစုလၢအသီၣ်ဒီးပသံး, ဒီးလၢလုၢ်ဒိၣ်ပှ့ၤဒိၣ်တဖၣ်လီၤ. ဖဲအဃိသတးန့ၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် ပှၤလၢအပျၢ်ပတၢ်ကမၣ်ပတၢ်ဒဲးဘးသ့န့ၣ် မ့ၢ်ဒၣ်ကစၢ်ခရံာ်တဂၤလီၤ. မ့တမ့ၢ်လၢကစၢ်ခရံာ်ဘၣ်န့ၣ်န့ၣ် ပှၤတန့ၢ်ဘၣ်တၢ်အုၣ်က့ၤခီၣ်က့ၤမူခိၣ်ဘီမုၢ်နီတဂၤဘၣ် တိၢ်နီၣ်ဂၤ. အဃိသတးန့ၣ်န့ၣ် Roman Catholic ပၢ်ပၢ်တဲဝဲဒၣ် ဒ်သိးကစၢ်ခရံာ်ပျၢ်ဝဲတၢ်ကမၣ်သ့အသိးန့ၣ် ယၤစ့ၢ်ကီးယပျၢ်ဝဲတၢ်ကမၣ်သ့. အဃိသတးန့ၣ်န့ၣ် ဒ်သိးပှၤ Roman Catholic သ့ၣ်တဖၣ်န့ၣ်န့ၣ် အမ့ၢ်အဲၣ်ဘၢမါမ့ၢ်ဂ့ၤ အဲၣ်ဘၢဝၤမ့ၢ်ဂ့ၤ မၤကမၣ်တၢ်မ့ၢ်ဂ့ၤန့ၣ်န့ၣ် တဃ့ပျၢ်တၢ်ကမၣ်လၢကစၢ်ယွၤဘၣ်. လဲၤဒၣ်ရဲၣ်လၢအဖိ လၢအသီခါသူအပၢ်ပၢ်အိၣ်န့ၣ် ပၢ်ဒိၣ်ဧၢ ခါခါ ယမၤကမၣ်တၢ်လီၤ, ယမၤကမၣ်တၢ်ဒ်အံၤဒ်လီၤ. ဖိပၢ်ပၢ်တဲဒၣ်အၢ တဘျီညါအံၤ တၢ်ပျၢ်နတၢ်ကမၣ်လံ ဘျီန့ၣ်န့ၣ် တၢ်ကမၣ်ပျၢ်လီၤ. အဝဲန့ၣ်န့ၣ်န့ၣ် လ့ၤတက့ၤတသ့ဘၣ်. အဝဲန့ၣ်န့ၣ် မ့ၢ်ဝဲဒၣ်တၢ်ထီဒါကစၢ်ယွၤသပှၢ်တၢၢ်လီၤ. ပၢ်ပၢ်နာ်က့သ့ၣ်မ့ၢ်ပှၤတၢ်ဒဲးဘးဖိဒ်သိးနၤယၤလီၤ. ကပျၢ်ပှၤတၢ်ဒဲးဘးဒ်သိးကစၢ်ခရံာ်ပျၢ်ဝဲတၢ်ကမၣ်န့ၣ် လ့ၤတက့ၤဝဲန့ၣ်န့ၣ် တသ့ဘၣ်အဃိသတးန့ၣ်န့ၣ် ဒ်သိးပမ့ၢ်ပှၤခရံာ်ဖိအသိးန့ၣ်န့ၣ် ပကဘၣ်သ့ၣ်ညါနၢ်ပၢၢ်တၢ်စံၣ်စိၤတဲစိၤဝဲ လီၤတံၢ်လီၤဆဲးလီၤ. ဒီးပမ့ၢ်က့ၤကွၢ်ကဒါက့ၤန့ၣ်န့ၣ် အဝဲဟံးတၢ်စိတၢ်ကမီၤတဟံးအီၤန့ၣ်န့ၣ် အဝဲမ့ၢ်လဲၤတၢ်လီၢ်တတီၤတီၤန့ၣ်န့ၣ်န့ၣ် သုးမုၢ်သံၣ်ဘိဘၣ်အိၣ်ခိးတယာ်အီၤ ဘၣ်ကးဃာ်အီၤ ပလံၤပလါ ထံကီၢ်ပဒိၣ်ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် ဘၣ်အိၣ်ခိးကးဃာ်အီၤဒီး ပှၤကမျၢၢ်သ့ၣ်တဖၣ်ဘၣ်တီၤလီၤလၢအမဲာ်ညါဒီး ဘၣ်ဘူၣ်ထီၣ်ဘါထီၣ်ဒီး ဘၣ်နၢမူဝဲဒၣ်အစုလၢအသီၣ်ဒီးပသံးတဘိ. ဖဲ Pope Francis အစုလိၤန့ၣ် အိၣ်စ့ၢ်ကီးဒီး ပသံးတဘိလၢပသံးဝဲန့ၣ် မ့ၢ်ဒၣ်တၢ်မျၢ်ပလဲလၢာ်လၢအလုၢ်ဒိၣ်ပှ့ၤဒိၣ်ကတၢၢ်လၢဟီၣ်ခိၣ်ချၢ လၢတၢ်ပှ့ၤအီၤတန့ၢ်ဘၣ်. အဝဲန့ၣ်န့ၣ် ပှၤနၢမူဝဲအစုန့ၣ် မ့ၢ်တၢ်ပှၤနၢမူဒၣ်ပသံးတဘိလၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. သုဘၣ်သ့ၣ်ညါလီၤ. ကဲ နၢၤဖိတဘိအစိကမီၤကတၢၢ်အဂ့ၢ်အကျိၤ တၢ်ဂ့ၢ်တၢ်ကျိၤတဲဝဲနီၤ. နၢၤဖိတဘိအစိကမီၤကတၢၢ်တၢ်ဂ့ၢ်တၢ်ကျိၤ, နၢၤဖိတဘိန့ၣ်ကလၢခံန့ၣ်ကန့ၣ် တဲဒၣ်အစိကမီၤကတၢၢ်လီၤတဲဝဲ. ပသ့ၣ်ညါဒီးပနၢ်ပၢၢ်ဝဲလၢ တၢ်တခါဂ့ၤတခါဂ့ၤအဆၢကတီၢ်ဘၣ်ဒီး ဟဲပၢၢ်ထီၣ်ဝဲဒီး ဆၢကတီၢ်မ့ၢ်ဘၣ်ဒီးကလီၤမၢ်ဝဲလီၤ. ဒ်သိးပသ့ၣ်ညါတ့ၢ်အသိးလီၤ. တၢ်တမံၤတမံၤန့ၣ် တၢ်လၢအကဲထီၣ်သးသ့ဒီးအဟးဂီၤသ့လီၤ. တၢ်အိၣ်ဖျဲၣ်သ့ဒီးတၢ်သံသ့လီၤမ့ၢ်ဧါ. ဒီးဒ်သိးမုၢ်န့ၣ်န့ၣ် ဟဲထီၣ်သ့ဒီး အခါမ့ၢ်ဘၣ်န့ၣ် ဘၣ်လီၤနုာ်ဒၣ်လီၤ. အဃိသတးန့ၣ်န့ၣ် သီခါသူ Roman Catholic ဝဲ တၢ်ဘူၣ်တၢ်ဘါဝဲ ဖဲအဝဲစိကမီၤဒိၣ်ဒိၣ်ဒိၣ်ဆၢကတီၢ်န့ၣ် မုၢ်တနံၤန့ၣ် ကလီၤပှီၢ် ကလီၤမၢ်ဝဲသပှၢ်တၢၢ်လီၤ ဖဲတဲဝဲ. ဒီးထဲဖဲအံၤတဲဒၣ် ဒ်တၢ်စံၣ်စိၤတဲစိၤအိၣ်ဝဲအသိး ဖဲ 1798 နံၣ် ဖဲ 1798 နံၣ်န့ၣ် Francis ထီဒုၣ်ဒါဝဲပဒိၣ် ဒီးပၢ်ပၢ်အဘီအမုၢ် အတဟီၣ်လီၤစၢ်ဝဲတကးဘၣ်, ပၢ်ပၢ်န့ၣ်ဘၣ်တၢ်ပာ်တီၢ်ကွံာ်ဝဲအလီၢ်အလၤအစိကမီၤလီၤ. ဖဲ 1798 နံၣ်န့ၣ် ပသ့ၣ်ညါလၢ Francis, ပှၤ Francis လၢပယီၤကိးလၢ ပြင်သစ်, ပှၤသ့ၣ်တဖၣ်န့ၣ်န့ၣ် အဝဲန့ၣ်န့ၣ် ကိၤလၤဝါကိးလၢ French ဒီးလဲၤထီၣ်ဒုးဝဲဒၣ်ဝဲဒၣ်, လဲၤထီၣ်ဒုးဝဲဒၣ်, ထီဒုၣ်ထီဒါဝဲဒၣ်ပၢ်ပၢ်, ဒီးထီဒါလိာ်သးဒီးပၢ်ပၢ်အဘီအမုၢ်ဖဲတၢ်လီၢ်န့ၣ်န့ၣ် ပၢ်ပၢ်အဘီအမုၢ်န့ၣ်န့ၣ် အစိကမီၤန့ၣ်န့ၣ် လီၤကွံာ်ဝဲဒၣ်တဘျီဃီဖဲန့ၣ်လီၤ. သုမ့ၢ်က့ၤကွၢ်ဝဲလၢလီၣ်ဖျါအပူၤန့ၣ် သုကထံၣ်လီၤပကမၤလိ, ပကစဲးမၤလိခါဆူညါလၢ နၢၤဖိလၢ ခ့ကံၣ်ပိၢ်တဒုလၢအိၣ်ဒီးနၢၤဖိ 10 လၢ အကါတိၢ်ဝဲတဘိလၢ ဘိးဘိးလၢကသံ ဘိးဘိးကသံန့ၣ်န့ၣ် ဖဲလၢလီၣ်ဖျါပူၤန့ၣ်န့ၣ် အိၣ်လီၤ. လၢခံန့ၣ်န့ၣ် နၢၤဖိတဘိလၢအကါလၢ ဘိးမးလၢကသံန့ၣ်န့ၣ် လၢခံဟဲက့ၤထီၣ်ဝဲဒၣ်န့ၣ်န့ၣ် ပကစဲးမၤလိဝဲဒၣ်လၢခံတနံၤဒီး အဝဲန့ၣ်န့ၣ် လၢလီၣ်ဖျါပူၤန့ၣ် အိၣ်ခဲလၢာ်လီၤ. ဖဲအံၤန့ၣ်တဲဒၣ်ဖဲ 1797 နံၣ်, ဖဲ 1797 နံၣ် Pope နီၤ, အဝဲသီခါသူ အခိၣ်ကျၢၢ်မံၤလၢ Pope, ပျူး ကဒီးနီၤ, ပျူး ဃုဂၤတဂၤ ဖိတဂၤန့ၣ်အမံၤလၢပျူး ဃုဂၤတဂၤန့ၣ် ဘၣ်တၢ်ဆါဖးဒိၣ်ဒီး ဆိကမိၣ်လီၤအသးလၢအကသံဝဲဒၣ်လဲာ်လီၤ. လၢတၢ်န့ၣ်အဃိတဲဝဲသးမ့ၢ်သံဝံၤအလီၢ်ခံ မတၤမးတဘၣ်ဟံးသးလီၢ်သးလၤဒီးထီၣ်သးလီၢ်ဘၣ်. လၢတၢ်န့ၣ်အဃိ ပှၤသီခါသူအတၢ်ဘါလီၤကၢ်ဝဲတကီၢ်ခါဖဲန့ၣ်လီၤ. ဖဲအဝဲ Pope ဖဲ 1797 နံၣ်န့ၣ်န့ၣ် Pope လၢအမံၤပျူးဃုဂၤတဂၤန့ၣ်န့ၣ် အဝဲဘၣ်ဝဲဒၣ်တၢ်ဆါဖးဒိၣ်ဒီး အဝဲဆိကမိၣ်လီၤသးလၢအဝဲကသံလီၤ. အဝဲဆိကမိၣ်လီၤသးလၢအဝဲကသံတဘျီဃီန့ၣ် ဖဲအံၤဆၢကတီၢ်န့ၣ်န့ၣ် အဝဲတဲသးမ့ၢ်သံန့ၣ်န့ၣ် ပှၤတဘၣ်ထီၣ်လၢသးလီၢ်နီတဂၤဘၣ်အဃိ သီခါသူတၢ်ဘူၣ်တၢ်ဘါန့ၣ် လီၤကၢ်စ့ၢ်ကီးဖဲန့ၣ်န့ၣ်လီၤ. သနာ်က့အဝဲတၢ်ဘၣ်ဆါဘျါက့ၤဒီး ဆိကမိၣ်ဒိၣ်က့ၤကဒီးအသး ပာ်ထီၣ်ထီအသးဒီး ကတိၤကမၣ်ကဒီးဝဲဒၣ်အံတလံၤပဒိၣ်ပပှၢ်အဃိ ဖဲ 1798 နံၣ် လါ February အသီ 10 န့ၣ် သုးခိၣ်ဖးဒိၣ် ဘၢသံယၢ်ဟဲဖီၣ်ပာ်ပာ်ဒီးတ့နုာ်အီၤလၢဃိာ်ပူၤ လၢ February အသီ 20 န့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် တုၤမ့ၢ်လၢအဝဲတၢ်ဆါဘျါလီၤန့ၣ်န့ၣ် အဝဲကတိၤကမၣ်ဝဲဒၣ်ဖဲတၢ်လီၢ်အံၤ တဲဝဲနီၤ တုၤမ့ၢ်လၢ အတၢ်ဆါဘျါက့ၤလီၤန့ၣ်န့ၣ် အဝဲပာ်ထီၣ်ထီအသး အဝဲကတိၤကမၣ်ဝဲဒၣ်ကီၢ်အံတလံၤဖဲတၢ်လီၢ်နီၤ အံတလံၤ အဝဲကတိၤကမၣ်ဝဲဒၣ်ကီၢ်အံတလံၤအပဒိၣ်ပပှၢ်အဃိ တဲဝဲဒၣ်ဖဲန့ၣ်န့ၣ် အံတလံၤအပဒိၣ်ပပှၢ်န့ၣ်န့ၣ် အဝဲကတိၤကမၣ်ဝဲ ဒီးစးထီၣ်ဖဲ 1798 နံၣ် လၢ February နလါဖဲအသီ 10 နီၤ February နလါဖဲအသီ 10 န့ၣ် သုးခိၣ်ဖးဒိၣ်လၢအမံၤဒၣ် ဘၢသံယၢ် ဟဲဖီၣ်ဒၣ်ပာ်ပာ်ဒီးတ့နုာ်ဝဲဒၣ်လၢဃိာ်ပူၤတဲဝဲဒၣ် ဟဲဖီၣ်ဒၣ်ပာ်ပာ်လၢမုၢ်ဂီၤအမံၤလၢ Pope ဖၠူဃုဂၤတဂၤ ဒီးတဲနုာ်လီၤလၢဃိာ်ပူၤ ဒီးတုၤဖဲလါ February အသီ 20 န့ၣ် ပာ်ပာ် အပသံးလၢအလုၢ်ဒိၣ်ပှ့ၤဒိၣ်န့ၣ် ဘၣ်တၢ်ဟံးန့ၢ်အတၢ်ထူးတၢ်တီၤလၢ အဘၣ်ဃးဒီးအီၤတဖၣ် ဘၣ်တၢ်ဟံးအီၤဒီးဘၣ်တၢ်လဲၤစိာ်အီၤဆူကီၢ်ဖရၣ်စ့ၣ်ဒီး ဘၣ်တၢ်ပာ်အီၤလၢဃိာ်ပူၤ ဖဲလါ August 29 သီန့ၣ်န့ၣ် အသးသမူဟးထီၣ်သံဝဲလၢအဃိလီၤ. မုၢ်ဂီၤန့ၣ် ဖဲလါ February အသီ 20 န့ၣ်န့ၣ် အပသံးလၢမုၢ်ဂီၤအလုၢ်ဒိၣ်ပှ့ၤဒိၣ်လၢပှၤမ့ၢ် ပှၤဘၣ်နၢမူဝဲ ပှၤမ့ၢ်ဖီၣ်ဝဲ ပှၤဘၣ်နၢမူဝဲတဂၤန့ၣ်န့ၣ် အစုလိၤန့ၣ် အိၣ်ဒီးပသံးလၢလုၢ်ဒိၣ်ပှ့ၤဒိၣ်တဘိ အဝဲန့ၣ် ဘၣ်တၢ်ဟံးန့ၢ်အီၤ ဘၣ်တၢ်ဟံးန့ၢ်အီၤလီၤန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်န့ၣ် အတၢ်ထူးတၢ်တီၤန့ၣ် ဘၣ်တၢ်ဟံးန့ၢ်အီၤလီၤန့ၣ်န့ၣ် ဘၣ်တၢ်ဆှၢအီၤလၢဖရၣ်စ့ၣ်ကီၢ် လၢပျ့ၤသ့ၣ်အကီၢ် လၢ France အကီၢ် ဘၣ်တၢ်ဒၢနုာ်လီၤလၢဃိာ်ပူၤ ဖဲလါ August လါ August 29 သီနံၤ ဖဲလါ August 29 သီနံၤ ဖဲ 1798 နံၣ်န့ၣ်န့ၣ် သီခါသူ Pope ဖၠူ ဃုဂၤတဂၤအံၤန့ၣ်န့ၣ် အသးသမူဟးထီၣ်ဒီးသံဒၣ်ဖဲန့ၣ်န့ၣ်လီၤ. စးထီၣ်ဖဲန့ၣ်တစုဃီ ပှၤသီခါသူတၢ်ဘူၣ်တၢ်ဘါအစိကမီၤလီၤပှီၢ်ဝဲဒီး ပှၤခရံာ်ဖိအတၢ်ဘါအဂၤတဖၣ် သးပၢၢ်ထီၣ်က့ၤဒီးပူၤဖျဲးဝဲလၢတၢ်မၤနၢၤမၤဃၣ်န့ၣ်လီၤ တဲဝဲ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ် ပထံၣ်ဘၣ်ဝဲဒၣ်လၢ တုၤမ့ၢ်လၢသီခါသူဖးဒိၣ်ဃုဂၤတဂၤအံၤသံဝံၤအလီၢ်ခံလီၤန့ၣ်န့ၣ်န့ၣ် ပှၤခရံာ်ဖိသ့ၣ်တဖၣ်န့ၣ်န့ၣ် မၤလိဘၣ်က့ၤဒၣ်လံာ်စီဆှံဝဲလီၤ. မ့တမ့ၢ်ဘၣ်န့ၣ်န့ၣ် ပှၤခရံာ်ဖိန့ၣ်န့ၣ် ဖးလံာ်စီဆှံတန့ၢ်ဘၣ်, တမၤလိဘၣ်လံာ်စီဆှံဘၣ်, တဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢအမ့ၢ်အတီဘၣ်, ဒီးဘၣ်လူၤထွဲဒၣ်သီခါသူတၢ်ဘူၣ်တၢ်ဘါခဲလၢာ်လီၤ. လၢတၢ်ဂ့ၢ်ဝဲန့ၣ်အဃိ တုၤမ့ၢ်လၢ ဖရၣ်စ့ၣ်ဒီး အဝဲပျ့ၤသ့ၣ် ဖရၣ်စ့ၣ်ထီဒါအီၤဖဲအံၤလီၤန့ၣ်န့ၣ် တုၤမ့ၢ်လၢ သီခါသူဃုဂၤတဂၤသံလီၤန့ၣ်န့ၣ် ပဝဲပှၤခရံာ်ဖိလၢမုၢ်မဆါတနံၤညါအံၤန့ၣ်န့ၣ် မၤလိဘၣ်ကဒါက့ၤလံာ်စီဆှံ ဒီးသန့ၤဘၣ်က့ၤသးဒီးယွၤဒီးသ့ၣ်ညါဘၣ်က့ၤယွၤတၢ်မ့ၢ်တၢ်တီန့ၣ်လီၤ. အဃိသတးန့ၣ်န့ၣ်န့ၣ် ပမ့ၢ်က့ၤကွၢ်ကဒါက့ၤဝဲဒၣ်ဖဲအံၤန့ၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ်န့ၣ် ပျ့ၤသ့ၣ်အံၤန့ၣ်န့ၣ်န့ၣ် လၢအဝဲထီဒါတၢ်ဖိ အဝဲ လၢခံလီၤန့ၣ်န့ၣ် ပကက့ၤမၤလိဒၣ်ခါဆူညါပတီၢ်အိၣ်ဒံး လၢခဲမုၢ်ဆ့ၣ်ခဲဆ့ၣ်န့ၣ်န့ၣ် ပကမၤလိကဒါဒီး ဝဲအပတီၢ်အိၣ်ဒံး ဘၣ်မနုၤအဃိသတးလဲၣ်န့ၣ်န့ၣ် ပက့ၤထံၣ်ဘၣ်ကဒါဝဲလၢတၢ်ဘူၣ်တၢ်ဘါန့ၣ် က့ၤခွဲးဖးဒၣ်သး ဟဲက့ၤလီၤတုၤဒၣ်လၢ Martin Luther အစိၤန့ၣ်န့ၣ် တၢ်ဘူၣ်တၢ်ဘါသ့ၣ်တဖၣ်န့ၣ်န့ၣ် ဘၣ်တၢ်ခွဲးဖးကဒါက့ၤအီၤလၢ အဝဲကိးဝဲဒၣ်လၢ အဝဲ တၢ်လီၤမုၢ်လီၤဖးလၢပှၤခရံာ်ဖိဒီးတမ့ၢ်ပှၤခရံာ်ဖိဘၣ်. ဘၣ်ဆၣ်သနာ်က့န့ၣ်န့ၣ်န့ၣ် ခဲကိးန့ၣ်န့ၣ်န့ၣ် တၢ်သဘံၣ်သဘုၣ်န့ၣ် အိၣ်ဒံးပှၤခရံာ်ဖိလၢ အခွဲးဖးသးဒီးပာ်ပာ်သ့ၣ်တဖၣ်န့ၣ်န့ၣ်န့ၣ် အတခွဲးဖးသးတဲာ်တဲာ်ဖျုဖျုဘၣ်အဃိန့ၣ်န့ၣ်န့ၣ် မုၢ်တနံၤန့ၣ် နီၢ်စဲးတွဲတၢ်ကပိာ်ထွဲထီၣ်အခံန့ၣ် ဟဲကဲထီၣ်သးဒ်လဲၣ်န့ၣ်န့ၣ် ပကမၤစဲးမၤလိဒီးခါဆူညါန့ၣ်လီၤ. အဃိသတးန့ၣ် ဒ်သိးပမ့ၢ်ပှၤခရံာ်ဖိအသိးန့ၣ်န့ၣ် ပကဘၣ်သ့ၣ်ညါ ဝံအကလုၢ်ကထါလၢ ဝံအတၢ်ကွဲးသ့ၣ်တဖၣ်မ့ၢ်ဂ့ၤ, ယွၤကလုၢ်ကထါဝံတဂၤတဂၤအတၢ်ကွဲး ဒီးတၢ်စံၣ်စိၤတဲစိၤ တၢ်လၢကကဲထီၣ်သးသ့ၣ်တဖၣ်န့ၣ်န့ၣ် ပကဘၣ်ဃုသ့ၣ်ညါကဒါဝဲဒၣ်လီၤတံၢ်လီၤဆဲးန့ၣ်လီၤ. ခဲမုၢ်ဆ့ၣ်ဒီးတၢ်ဆၢကတီၢ်မ့ၢ်အိၣ်န့ၣ်န့ၣ် ပကစဲးမၤလိဒီး အဝဲဒၣ်လၢ ဝံဒၤနံးယ့လးအဆၢဒိၣ် 8 န့ၣ်လီၤ. ခါခါဒီး ပတၢ်မၤလိဒီး ပကပာ်ပတုာ်ဆိဝဲဒၣ်ဖဲအံၤလီၤ. ဒီးပှၤဒိကနၣ်ဝဲဒၣ် တၢ်စံၣ်တဲၤတဲလီၤယွၤကလုၢ်ကထါဒီးတၢ်စံၣ်စိၤတဲစိၤဒီး ဝံတၢ်ကွဲးသ့ၣ်တဖၣ်ကိးဒံနီၢ်ဂၤဒဲး ယနၢ်တပှၢ်တၢၢ်လၢ ကကဲတၢ်ဂံၢ်တၢ်ဘါလၢသုဂီၢ်ဒီး သုကသ့ၣ်ညါနၢ်ပၢၢ်တၢ်အိၣ်သး အကလုာ်ကလုာ်ကပၤကပၤဒီး သုကအိၣ်မူဆိးမူဆိးဂဲၤလၢတၢ်အိၣ်မူဒီတစု ဒီးဒ်သုမ့ၢ်ပှၤခရံာ်ဖိအသိး သုကလဲၤလၢတၢ်မ့ၢ်တၢ်တီတၢ်လိၤတၢ်ဘျၢ ဒီးသုတလဲၤလၢမုၣ်ကီၤလံၢ်အကျဲတဂ့ၤအဂီၢ်န့ၣ် မ့ၢ်တၢ်တဲဒုးသ့ၣ်ညါနၢ်ပၢၢ်သု ပှဲၤဒီးတၢ်အဲၣ်တၢ်ကွံတၢ်ယူးယီၣ်ပာ်ကဲအါန့ၣ်လီၤ. မ်ယွၤလၢအမူဝဲတဂၤကလဲၤတၢ်ဒီးသုဒီးဆိၣ်ဂ့ၤဆိၣ်ဝါဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးလီၤ.